ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ပဟဲက့ၤဒီးဖုသီသံၣ်ဖဲအံၤ ဒီးဒ်သိးပတဲတ့ၢ်လံမဟါအသိးလံ ပကဟဲက့ၤတဲဘၣ်ဃးတၢ်ဒိတၢ်တဲာ် လၢအဘၣ်ထွဲဘၣ်ဃးဒီးပပှၤကလုာ် ထံကီၢ်သဲးဝ့ၢ်ဂ့ၢ်ဝီလၢတကီၢ်ခါမုၢ်မဆါတနံၤညါအံၤ, အဃိန့ၣ်ဒီး အဝဲအံၤမ့ၢ်ဒၣ် ပှၤသးပှၢ်လၢပျၢၤတဲတ့ၢ်ဝဲဒ်သိးပှၤလၢခံတစိၤ ကပာ်သူၣ်ပာ်သးအဂီၢ်န့ၣ်ဒီး အဝဲအံၤမ့ၢ်စ့ၢ်ကီးတၢ်လၢအရ့ဒိၣ်တခါ, အဃိန့ၣ်ဒီး အဝဲအံၤတဟါညါအံၤ ပအိၣ်ဒီးပဖုသီသံၣ်, အဃိန့ၣ်တချုးလၢပလဲၤလၢတၢ်တဲသကိးဝဲဒၣ်တၢ်ဒိတၢ်တဲာ် လၢအမ့ၢ်ဝဲဒၣ် ထံအဒုန့ၣ်မၤနၢၤ ထံအဆှံတသ့ဘၣ်န့ၣ်န့ၣ် တၢ်ကတိၤဝဲန့ၣ် ဟဲကဲထီၣ်သးဖဲလဲၣ်ဒီးအဒိတဲာ်အိၣ်ပာ်ဒ်လဲၣ်. အဃိဒီးတချုးလၢပနၢ်ဟူတၢ်ဝဲန့ၣ်ဘၣ်န့ၣ် ဒ်သုသ့ၣ်ညါတ့ၢ်လံ ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲအံၤပဖုသီသံၣ်န့ၣ်အိၣ်လၢ line ပူၤလံအဃိဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤ လၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုးဖုသီသံၣ်. တၢ်ဘျုးတၢ်ဖှိၣ်ဒိၣ်မးလီၤ. တဟါအံၤ ပသးအိၣ်ဆၢဂ့ၤဆၢဝါဘၣ် ပပှၤကလုာ် ပပှၤကညီ ထံဖိကီၢ်ဖိကမျၢၢ် ကီၢ်သူလ့ၤဖိလၢအိၣ်လၢ ဟီၣ်ခိၣ်ဒီဖျၢၣ်လၢကီၢ်ပူၤကီၢ်ချၢထံဆၢကီၢ်ဆၢ လၢကဘၣ်ခဲဒဲးကဝီၤခဲလၢာ် မ့ၢ်ပပှၤကလုာ် ဒီးပထံပကီၢ်မ့ၢ်ပကီၢ်သူလ့ၤလီၤ. ဒီးတဟါအံၤန့ၣ် ပသးအိၣ်ဆၢဂ့ၤဆၢဝါဘၣ် ပပှၤကလုာ်ကိးဂၤဒဲးလၢအဒိၣ်တဂၤဖဲလၢအဆံးတဂၤ မုၢ်နံၤမုၢ်သီလၢခဲဆူညါ ယွၤတၢ်ဆိၣ်ဂ့ၤဆိၣ်ဝါ ကလီၤတဒ်န့ၣ်ဘၣ်ကိးဒံကနီၢ်ဂၤဒဲးဘၣ်တက့ၢ်မး. ဒီးတဟါအံၤန့ၣ် ဖုအဲၣ်ဒိးတဲန့ၣ် ဖိလံၤလၢဘၣ်ဃးမိၢ်ပၢ်ဖံဖုအတၢ်ဒိတၢ်တဲာ် အတၢ်ကတိၤဒိကတိၤတဲာ်တဖၣ်, ဒီးပကတဲသကိးအခီပညီ, ဒီးပကကနၣ်သကိးအီၤ, ဒီးပကဆၢတဲာ်သကိးအီၤ, ဒီးပကဟံးန့ၢ်သကိး ဒီးပကပဲာ်ထံနီၤဖးသကိးအီၤ, သုကနၣ်မ့ၢ်လၢညါဒီး သုလဲၤသ့, သုမ့ၢ်တလဲၤဒီးသ့, ပှၤလၢသုဆိကမိၣ်လီၤ. မ့ၢ်ထံၣ်လၢဂ့ၤလဲၤဒီးလဲၤ, မ့ၢ်ထံၣ်လၢတဂ့ၤလဲၤဒီးတလိၣ်လဲၤဘၣ်. မ့ၢ်ဖုဒုဒ်မ့ၢ်ပှၤသးပှၢ်တဂၤအသိးဒီး တချုးလၢသံခါန့ၣ်ဒီး မိၢ်ပၢ်ဖံဖုအတၢ်ဒိတၢ်တဲာ်န့ၣ် တအဲၣ်ဒိးက့ၤဝံၤတဂၤဃီဘၣ်လၢဃုသ့ၣ်ညါခဲလၢာ်န့ၣ် ဒီးပာ်တ့ၢ်န့ၢ်က့ၤဖိလံၤ ဒီးဟ့ၣ်ခီဟ့ၣ်နီၤဖိလံၤ, တနီၤကျါမ့ၢ်နၢ်ပၢၢ်ခီပညီဒီးကတဲနၢ်ပၢၢ်ဖိလံၤဒီး တၢ်ကတိၤဒိခီပညီ တၢ်လၢတၢ်ကတိၤဒိစံးတၢ်န့ၣ် အိၣ်ဒီးခီပညီမး. လၢတၢ်န့ၣ်အဃိဒီးတဟါအံၤန့ၣ် ဖုအဲၣ်ဒိးတဲဝဲဒၣ် တၢ်ဒိတၢ်တဲာ်လၢမိၢ်ပၢ်ဖံဖုအတၢ်ကတိၤဒိ တဲဝဲဒၣ်ဒ်လဲၣ်န့ၣ် တဲဝဲဒၣ် တၢ်လၢဘုတခိၣ်ဃီန့ၣ် တဆါကိးဖျၢၣ်ဒံးဘၣ်. တၢ်ဝဲန့ၣ်ကတူၢ်လိာ်သ့လီၤ. အဃိန့ၣ်ဒီး ဘုတခိၣ်ဃီန့ၣ် တဆါကိးဖျၢၣ်ဒံးဘၣ်. ဘၣ်ဆၣ်တသိးကိးဖျၢၣ်ဒံးစ့ၢ်ကီးဘၣ်. ဝံၤအလီၢ်ခံန့ၣ် အဂၤတခါန့ၣ်တဲဝဲဒၣ်ဒ်လဲၣ်န့ၣ် ထံတမှံၤလီၤန့ၣ် ဆွဲၣ်ဂီၤ ဆွဲၣ်တသ့ၣ်ညါဆွဲၣ်ဝါလီၤန့ၣ် အိၣ်တယုၢ်ခါ, ဒီးတၢ်ကတိၤဒိခီန့ၣ် တဲကဒီးဝဲဒၣ်ဒ်လဲၣ်န့ၣ် ထံဒုန့ၣ် တမၤဃၣ်ထံဆှံဘၣ်. အဃိန့ၣ် ထံဒုမ့ၢ်ဟးထီၣ်န့ၣ် ထံဆှံကဟဲနုာ်, ထံဒုမ့ၢ်လဲၤပူၤကွံာ်ဒီး ထံဆှံကဖျါထီၣ်. အဝဲန့ၣ်မိၢ်ပၢ်ဖံဖုအတၢ်ကတိၤဒိကတိၤတဲာ်, ထံဒုမ့ၢ်လဲၤပူၤကွံာ်န့ၣ် ထံဆှံကဖျါထီၣ်လီၤ. တၢ်လၢထံမူကျိန့ၣ် ညီနုၢ်ပှၤကိးဂၤဒဲးသ့ၣ်ညါလီၤ. ဆံးလီၤ ထံမူကျိန့ၣ် ဆံးဘၣ်ဆၣ်နာ်က့န့ၣ် တၢ်ကိၢ်ထဲလဲၣ်ကိၢ်န့ၣ် အဝဲတလီၤသံဘၣ် နါစိၤ တလီၤသံနါစိၤဘၣ်. မ့မ့ၢ်လၢ ထံတမှံၤ လၢမ့ၢ်ထံဒုန့ၣ် ဒိၣ်ဘၣ်ဆၣ်နာ်က့န့ၣ် ဒ်မိၢ်ပၢ်ဖံဖုမၤတၢ်န့ၣ် ယွၤရဲၣ်ရဲၣ် ကိးမးလီၤသံန့ၣ် အိၣ်ဝဲဒၣ်န့ၣ်လီၤ. အဃိဒီးပအဲၣ်ဒိးတဲလၢမုၢ်မဆါတနံၤန့ၣ် ဘၣ်ထွဲလိာ်တၢ်လၢမုၢ်မဆါတနံၤန့ၣ် ပပှၤကလုာ်ပပှၤကညီ ဒ်မိၢ်ပၢ်ဖံဖုအတၢ်ကတိၤဒိ ထံဒိၣ်ဆူန့ၣ် ဟုပှၢ်ဆူန့ၣ် မ့ၢ်ကဲဆူန့ၣ် ကညးဆူန့ၣ်န့ၣ် အိၣ်တနီၤပှၤကညီဖိ. ဒ်န့ၣ်အသိးန့ၣ်ဒီး မုၢ်မဆါတနံၤန့ၣ် ဖုသးပှၢ်လံ, ဖုတၢ်ပဲာ်ထံနီၤဖးဒီးဃုသ့ၣ်ညါဝံအကလုၢ်ကထါဒီးမိၢ်ပၢ်ဖံဖုအတၢ်စံးပာ်ခဲ ဖုထံၣ်လၢမုၢ်မဆါတနံၤန့ၣ် ပပှၤကလုာ်ပပှၤကညီအတၢ်ဖီၣ်စုကဝဲၤ ကိးဖုကရၢဒဲးလၢ ကမၤန့ၢ်က့ၤထံသဘျ့ကီၢ်သဘျ့ ဒီးဃုထၢကျဲတဘိဘၣ်တဘိန့ၣ် မ့မ့ၢ်ဖုဒုထံၣ်လၢအဂ့ၤကတၢၢ်ဒီးကြၢးကတၢၢ် ဒီးအဘၣ်ကတၢၢ်န့ၣ် လၢပဖုနၢၤဒါပာ်လီၤတဘိန့ၣ်လီၤ. တၢ်ဝဲန့ၣ်တဘိန့ၣ် ပက့ၤထိၣ်က့ၤဒီးဝံအကလုၢ်န့ၣ်က့ၤလိၤလိာ်အသး, ပက့ၤထိၣ်ဒီးစီၤပီက့အတၢ်ကတိၤလွံၢ်ထံၣ်စ့ၢ်ကီးလိၤလိာ်အသး, ဒီးပထိၣ်က့ၤဒီး အဝဲပှၤကညီဖိန့ၣ် အတၢ်မိၣ်န့ၢ်သးလီစ့ၢ်ကီးလိၤလိာ်အသး, လိၤလိာ်အသးကိးကပၤဒဲးလီၤ. ဒီးဘီဝံအလီၢ်ခံန့ၣ် ကီၢ်အမံၤလၢ ဒ်သိးယပာ်ဖျါတ့ၢ်လၢအပူၤကွံာ် ကီၢ်ဘီဘၣ်, ကီၢ်လါ, ကီၢ်သူလ့ၤ, ကီၢ်သူလ့ၤန့ၣ်မ့ၢ်မံၤလၢအခံကတၢၢ်တဖျၢၣ်, ကီၢ်သူလ့ၤမ့ၢ်မံၤလၢအခံကတၢၢ်တဖျၢၣ်န့ၣ်ဒီး အဝဲန့ၣ်န့ၣ် ပှၤမ့ၢ်တသ့ၣ်ညါဒီး ပကဘၣ်ပာ်ဖျါထီၣ်လီၤ. အဃိဒီးဖဲဒီးဟ့ၣ်ဂံၢ်ဟ့ၣ်ဘါ လိာ်သးတစဲးတမှဲန့ၣ်မ့ၢ်ဒ်လီၤ. တၢ်လၢတၢ်ဂ့ၤန့ၣ် အဒုၣ်အဒါမ့ၢ်တၢ်အၢလီၤ. တၢ်ဘၣ်န့ၣ် အဒုၣ်အဒါမ့ၢ်တၢ်ကမၣ်လီၤ. တၢ်ဝဲန့ၣ်တၢ်ဒီမါဝၤ nature အိၣ်လၢလံာ်တၢ်စံးပာ်ပူၤခဲလၢာ်, ပှၤကညီလံာ်တၢ်စံးပာ်ပူၤခဲလၢာ်လီၤ. အဃိဒီးပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးလီၤ. မုၢ်မဆါတနံၤညါန့ၣ် တၢ်လၢအဂ့ၤကတၢၢ်န့ၣ် အဒုၣ်အဒါလၢအဂီၢ်န့ၣ် အၢကတၢၢ်, တၢ်လၢအဘၣ်ကတၢၢ်န့ၣ် အဒုၣ်အဒါန့ၣ်မ့ၢ်တၢ်လၢအကမၣ်ကတၢၢ်လီၤ. ဘၣ်ဆၣ်ဒီး မိၢ်ပၢ်ဖံဖု အထါဝဲတလုၢ်တဲဝဲဒၣ် တ့ၢ်ဂၢၢ်ဂၢၢ်ဒ်ဘျၢၣ်ကဆီ, နသ့ၣ်ဝီၤက့ၤဒၣ်တဘျီ, တဲဒၣ်, စံၣ်ဆူအစဲး ဆူဘၣ်စဲး, ဟီၣ်ကွီၢ်နဒံးဘၣ်ပျၢ်လဲၣ်န့ၣ် တၢ်ဝဲမိၢ်ပၢ်ဖံဖုအထါ, အဃိဒီးခဲအံၤန့ၣ် ပခိၣ်ပနၢ်မ့ၢ်ဂ့ၤ, ပသုးမုၢ်သံၣ်ဘိမ့ၢ်ဂ့ၤ, ပသုးဖိသံၣ်ဖိမ့ၢ်ဂ့ၤ, ပထံဖိကီၢ်ဖိမ့ၢ်ဂ့ၤ, တနီၤအကျါန့ၣ် လီၤဂာ်ဒ်သိး စံၣ်ဆူစဲးဆူဘၣ်စဲးအိၣ်တနီၤ, တ့ၢ်ဂၢၢ်ဂၢၢ်ခီန့ၣ် ပထံၣ်လၢအိၣ်လၢအစှၤ, မ့မ့ၢ်စံၣ်ဆူစဲးဆူဘၣ်စဲးအီၤန့ၣ် ပထံၣ်လီၤဂာ်လၢအအိၣ်လၢအအါတစဲး နာ်က့ဒ်လဲၣ်ဒ်လဲၣ်ဂ့ၤန့ၣ် လၢအကတၢၢ်န့ၣ် ပကဲကွၢ်လၢမိၢ်ပၢ်ဖံဖုတၢ်ထံဒုန့ၣ် တမၤဃာ်ထံဆှံဘၣ်, တၢ်ဘျၣ်န့ၣ် တမၤဃာ်တၢ်တီဘၣ်, ဒီးမၤဝဲဒ်လဲၣ်, နီၢ်ဘျၣ်တိသူအစုဒ့, စံဘျၣ်ဂိၤမီၣ်ဝံၤဝံၤ, နီၢ်ဘျၣ်တိသူအစုညါ, စံဘျၣ်ဂိၤမီၣ်ဝါဝါ အဃိန့ၣ်န့ၣ် ဘၣ်ဆၣ်နာ်က့ဒ်လဲၣ်ဒ်လဲၣ်န့ၣ် တၢ်ဘျၣ်န့ၣ် တမၤဃာ်တၢ်တီဘၣ်န့ၣ် မိၢ်ပၢ်ဖံဖုတဲဃာ်, တဲဃာ်ဝဲအဃိန့ၣ်ဒီး တၢ်လၢအတီန့ၣ် တီတီနဝဲယွဲၢ်ဃီဘီ နမ့ၢ်ယူၤသုတကၠီၣ်လီၤ. အဃိန့ၣ် ခဲအံၤန့ၣ် ပှၤလၢအမၤသကိးဒီး KTLA န့ၣ် လီၤဂာ်လၢ အယူၤဒီးကၠီၣ်လီၤအိၣ်တနီၤ, ဒီးစံၣ်ဆူစဲးဆူဘၣ်စဲးန့ၣ်အိၣ်တနီၤ, ပှၤတဖၣ်န့ၣ် ပမ့ၢ်က့ၤကွၢ်က့ၤန့ၣ်ဒီး လီၤဂာ်လၢ ညၣ်ပီၢ်ဘီ ဟလူအံၤတခွဲဆၣ်, ဟလူအံၤတခွဲဆၣ် ပထံၣ်ဒ်န့ၣ်မး, ပတၢ်ဆိကမိၣ် ဒီးထုးထီၣ်ခီပညီလၢမိၢ်ပၢ်ဖံဖုတၢ်ဒိတၢ်တဲာ်, အဃိန့ၣ်ဒီး မိၢ်ပၢ်ဖံဖုအမၤတၢ်ဒ်တဲတဲဝဲဒၣ်လဲၣ်န့ၣ် ညၣ်ပီၢ်ဘီနအိၣ်လၢဆဲ သုတ့ၢ်နါစိၤတခွဲ, ပထံၣ်ဘၣ်လၢ KTLA အပှၤမၤတၢ်ဖိန့ၣ် တနီၤအကျါန့ၣ် ဘၣ်သ့ၣ်သ့ၣ် ပှၤဟဲဘျၢလီၤတၢ်မဲာ်ချံဒ်သိးကမၤဂီၤ KTLA ဒီးဟဲမၤလီၤနာ်အသးန့ၣ် ဘၣ်သ့ၣ်ပူၤတနီၤ, တနီၤအကျါန့ၣ် ခီဖျိလၢမၤတၢ်လၢ KTLA န့ၣ် ထံၣ်ဝဲဒၣ်လၢ တၢ်ဂံၢ်စၢ်ဘါစၢ်အိၣ်, ခီဖျိလၢအဂံၢ်တမၤဘိတမၤမ့ၢ်ဝဲအသ့ၣ်တထူၣ်လၢပှၤသူၣ်လီၤသီဒံးလီၤ. နဟဲတဘျီဃီလၢနကမုၢ်လၢ်အီၣ်အသးဒီးတမ့ၢ်ဒံးတၢ်ညီဘၣ်, ဒီးနကဘၣ်လူဒံးအထံ, နကဘၣ်ကျီဒံးအနီၣ်န့ၣ် ကျီနီၣ်တကဲဘၣ်, လူထံတကဲဘၣ်အဃိန့ၣ်ဒီး ထံၣ်ကဒီးပှၤသ့ၣ်သၣ်လၢအသးပာ်စၢၤတထူၣ်န့ၣ် အဲၣ်ဒိးလဲၤအီၣ်လၢ ဒ်န့ၣ်အိၣ်မး, အဃိန့ၣ်ဒီးတလိၣ်လၢသးဒ့ဒီဘၣ်. ဒ်လဲၣ်ဂ့ၤ ဒ်လဲၣ်ဂ့ၤန့ၣ် ခဲအံၤန့ၣ် ပထံၣ်လၢ မ့မ့ၢ်ဖုဒ်ကွၢ်ဒီးထိၣ်က့ၤလၢဝံမီၢ်ကလုၢ်ကထါမ့ၢ်ဂ့ၤ, ထိၣ်က့ၤလၢမိၢ်ပၢ်ဖံဖုအတၢ်စံးပာ်မ့ၢ်ဂ့ၤဒီး ထိၣ်က့ၤလၢပတၢ်လဲၤကျဲမ့ၢ်ဂ့ၤဒီး ပခိၣ်ပနၢ်လၢမ့ၢ်စီၤဘးအူကၠံလၢပပာ်လုၢ်ပာ်ပှ့ၤအီၤဒါလီၤကျဲမ့ၢ်ဂ့ၤ, လိၤလိာ်သး လိၤန့ၢ်အံၤ ဖုတထံၣ်ဒံးဘၣ်, မ့မ့ၢ်အဂ့ၤဒိၣ်န့ၢ်အံၤမ့ၢ်အိၣ်ဒံးအတဲတဘၣ်. မ့မ့ၢ်လၢ ခဲအံၤန့ၣ် ကျဲလၢ ဖုသ့ၣ်ညါလၢတၢ်ဒါလီၤလၢကမၤန့ၢ်ထံမၤန့ၢ်ကီၢ်ဒီးကဒုးတၢ်လၢအထံကီၢ်ပှၤကလုာ်ဒီးအဲၣ်ပှၤကလုာ်န့ၣ် PC အကျဲ, BGF အကျဲ, DKBA အကျဲ, ကျဲသ့ၣ်တဖၣ်အံၤခဲလၢာ်န့ၣ် ဖုထံၣ်လၢတဂ့ၤန့ၢ် KTLA အကျဲနီတဘိဘၣ်, သုထံၣ်ဒ်န့ၣ်မး, ဖုအတၢ်ထံၣ်ကမၣ် ဖုအတဲတဘၣ်ဘၣ်, မ့ၢ်ဖုတၢ်ထံၣ်ဒီး ဖုခဲအံၤဒ်သးပှၢ်နာ်က့ တလီၤကယူၤဒိၣ်ဒိၣ်ဒံးဘၣ်မး, ဖုအတၢ်လဲၤခီဖျိ, ဖုထံၣ်မှံ, ဖုနၢ်ပၢၢ်ထွဲ, ဒီးဖုကွၢ်ဒီးဝံအကလုၢ်ကထါန့ၣ်, ဖုထံၣ်န့ၣ် ကျဲလၢလိာ်ကတၢၢ်အဝဲန့ၣ်လီၤ. ဒီးသုမ့ၢ်ပိာ်ဒီးပိာ်, သုမ့ၢ်တပိာ်ဒီးကွၢ်လၢသုကစၢ်လီၤမး, တၢ်ခါန့ၣ်ဒီး ပမ့ၢ်ပှၤကညီ ဒီးပမ့ၢ်သးလီပကီၢ်သူလ့ၤဒံးဒီး ဒ်သိးဖုအတၢ်လဲၤခီဖျိန့ၣ်, ပှၤတဲဝဲလၢနမ့ၢ်ကိးလၢကီၢ်သူလ့ၤ ပှၤတသ့ၣ်ညါကနၤဘၣ်, တၢ်ပှၤတသ့ၣ်ညါနဘၣ်ကိးမုၢ်ဆူၣ်, ပှၤတသ့ၣ်ညါဂီၢ်လံနတကိးဂၤဘျီဝံၤ, အဃိန့ၣ်ဒ်န့ၣ်အဃိန့ၣ်ဒီး အဝဲပဝဲလၢမ့ၢ်ကညီဖိဒီး ပဘၣ်ပၢၢ်ထီၣ်ဖျိထီၣ်, ဖုသံနီၣ်ထီၣ်က့ၤပသး, ဒီးကွၢ်ကိၢ်ကွၢ်ဃၢၤ ဆိကမိၣ်ထံဆးက့ၤ လီၤတံၢ်လီၤဆဲး မ့ၢ်ဖုအတၢ်ဟ့ၣ်ဂံၢ်ဟ့ၣ်ဘါဒီး ဟ့ၣ်ပလီၢ်စ့ၢ်ကီးန့ၣ်လီၤ. ဘၣ်ဃးလၢ အဝဲ တၢ်ဒိတၢ်တဲာ်မ့ၢ်ကီးလၢဖုပာ်လီၤခိၣ်တီလၢ အဝဲ ထံဒ်န့ၣ် တမၤဃၣ်ထံဆှံဘၣ်, ဒီး ထံဒ်မ့ၢ်ဟးထီၣ်န့ၣ် ထံဆှံကဟဲနုာ်, ဒီးထံဒ်မ့ၢ်လဲၤပူၤကွံာ်ဒီး ထံဆှံကဖျါထီၣ် ခဲအံၤဟီန့ၣ်ဒီး ပအဲၣ်ဒိးတဲဒ်လဲၣ်, တၢ်ဘၣ်ဂံာ်ဂူာ်လၢမုၢ်မဆါတနံၤဒီး ပှၤအါဂၤ ပဲာ်ထံနီၤဖးဝံအကလုၢ်ကထါန့ၣ် အဘၣ်ဒိန့ၣ် ဖုကအိၣ်တနီၤ, မ့တမ့ၢ်ကဘၣ်ဆံးန့ၣ် ဖုန့ၣ်အိၣ်တနီၤ, မ့တမ့ၢ်တဘၣ်လိၤလိၤန့ၣ် ကအိၣ်တနီၤ အိၣ်မ့ၢ်မ့ၢ်လီၤမး. အဃိဒီးလုၢ်ဖိထါဖိစ့ၢ်ကီး အိၣ်ဒီးခီပညီစ့ၢ်ကီးန့ၣ်လီၤ. အဃိန့ၣ်ဒီး ပဝဲလၢဟါနၤရံၣ်န့ၣ် ဘၣ်ဃးလၢတဆၢအံၤန့ၣ် ဖုအဲၣ်ဒိးတဲထဲန့ၣ် တၢ်ဆၢကတီၢ်အိၣ်ဒံးဧါ. ဆၢကတီၢ်မ့ၢ်အိၣ်ဒံးန့ၣ် ဖုကတဲအသီတဆၢ, ဖုကတဲအသီတဆၢန့ၣ် ဘၣ်ဃးဒီး မိၢ်ပၢ်ဖံဖု အတၢ်ဒိတၢ်တဲာ်ကလီၤ. မိၢ်ပၢ်ဖံဖုအတၢ်ဒိတၢ်တဲာ်တခါအံၤန့ၣ် ကဲဝဲတၢ်ဃဲၤဖိတယုၢ်, တၢ်ဃဲၤဖိတယုၢ်အံၤန့ၣ် လၢညါယပာ်ဃဲၤယၤလၢယဖိသၣ်, ယဖိသၣ်န့ၣ် ယပာ်န့ၣ်အဃဲၤတၢ်ဘၣ်အါမး, အါဃိန့ၣ် ယကွၢ်ကိၢ်ဃဲယၤန့ၣ် မ့မ့ၢ်ဟါန့ၣ် အတဲမံယၤလံတၢ်ဃဲၤ, ယမ့ၢ်ကနၣ်ကနၣ် ယမံဘၣ်ယပာ်, ဒီးဒ်န့ၣ်အသိးန့ၣ်ဒီး အဝဲတဲယၤတၢ်ဃဲၤ တဲဝဲဒၣ်ဒ် တဲဝဲဒၣ် ချၢၣ်ဒီးသံၣ်, ချၢၣ်ဒီးသံၣ်န့ၣ် မၤန့ၢ်ယၤထါတယုၢ်ခံယုၢ်, တဲဝဲဒၣ် သူၣ်လီၤချၢၣ်လၢဆီသုးပူၤ, ချၢၣ်ဒီးစၢ်ဆီသုးကယုၢ်အိၣ်တယုၢ်, ဒီးတဲဒီးလဲၣ်, ချၢၣ်တုၤအဘံထီၣ်စ့ၢ်ချုး, ချၢၣ်ဒီးစ့ၢ်စံဃုာ်အိၣ်ဃုာ် တဲဒၣ်, အဃိန့ၣ် ချၢၣ်တုၤအဘံထီၣ်စ့ၢ်ကဲ, စ့ၢ်တခိၣ်စံချၢၣ်ထူၣ်ကဲ တဲဝဲဒၣ်, စ့ၢ်တခိၣ်န့ၣ်အတၢ်စံချၢၣ်ထူၣ်န့ၣ်ကဲ တဲဒၣ်ဒ်န့ၣ်, ဒီးဝံၤအလီၢ်ခံန့ၣ်ဒီး တဲဝဲဒၣ်ဒ်လဲၣ်, တဲဝဲတၢ်ဃဲၤ, တဲဝဲဒၣ်တၢ်လၢချၢၣ်န့ၣ်လၢအခီၣ်ထံးလၢညါန့ၣ်, အဝဲလဲၤတၢ်, လဲၤတၢ်ဒီး တၢ်ဘှံးအသးဒီးဃ့အိၣ်ဘှံးဝဲဒၣ်လၢသံၣ်ပှၤတၢ်ပူၤ, ခွါဧၢ သးကအိၣ်ဘှံးဖံးတစိၢ်ဖိ, ဘျီအိၣ်ဘှံး ဘျီဒီးစ့ၢ်ခိၣ်အၢၣ်လီၤ, စ့ၢ်ခိၣ်အၢၣ်လီၤဘျီဒီးအိၣ်ဘှံးလၢစ့ၢ်တၢ်ပူၤ, အိၣ်ဘှံးအိၣ်ဘှံးအိၣ်ဘှံးဘှံးဘျီဒီး ကနၣ်ဝဲတခါမီလံဧါ, သးကမံအိၣ်ကိးနၤတသီ, သးကမံအိၣ်ကိးနၤတသီတဲဒၣ်, တသီဘျီဒီးသံၣ်န့ၣ်တတဲနၤမံၤဘၣ် သံၣ်အၢၣ်လီၤကဒီး, သံၣ်အၢၣ်လီၤဘျီဒီး အိၣ် တသီဝံၤအလီၢ်ခံ, သးကမံအိၣ်ကိးနၤတနွံ, တစိၢ်ဖိဝံၤ တသီ, တသီဝံၤတနွံ, တနွံဝံၤတလါ, ယံာ်ထီၣ်ယံာ်ထီၣ်ဘျီဒီး အဂံၢ်စဲၤလီၤအသးလၢသံၣ်ခိၣ်အကပၤ, စဲၤလီၤအသးလၢသံၣ်ခိၣ်အကပၤဘျီန့ၣ်, လၢခံန့ၣ် အဝဲ တုၤလၢအတိၢ်ထီၣ်ဘျီန့ၣ် ချၢၣ်န့ၣ် အဝဲမ့ၢ်ဒိၣ်ဘၣ် အဝဲတိၢ်ထီၣ် အဂံၢ်စဲၤလီၤသးဘျီ အတိၢ်ထီၣ် ပှၤကိးလၢချၢၣ်အတိၢ်, တုၤလၢအတိၢ်ထီၣ်ဘျီန့ၣ် အဝဲချၢၣ်စ့ၢ်ခိၣ်န့ၣ်စံ, စ့ၢ်ခိၣ်စံဘျီန့ၣ် လၢခံန့ၣ် လၢအခီၣ်ထံးမ့ၢ်ချၢၣ်လီၤ. လၢခံပှၤဟဲဘျီန့ၣ် ပှၤတထံၣ်လၢမ့ၢ်ချၢၣ်လၢၤဘၣ်, သံၣ်လၢၤဘၣ်. ပှၤထံၣ်က့ၤလၢမ့ၢ်ချၢၣ် ပှၤကိးက့ၤလၢချၢၣ် ပှၤတကိးလၢသံၣ်လၢၤဘၣ်. န့ၣ် အဃိန့ၣ် ဒ်န့ၣ်အသိးန့ၣ်ဒီး ခဲအံၤန့ၣ် တၢ်လၢပှၤပာ်ကဲချၢၣ်န့ၣ် ပသ့ၣ်ညါလၢအမ့ၢ်ဝဲဒၣ်ပယီၤတကလုာ် ဒီးအတၢ်စူၢ်တၢ်နာ်, ဒီးအဝဲမ့ၢ်ထံၣ်လၢချၢၣ်သးလီၤတပှၢ်န့ၣ် လဲၤတၢ်ထီၣ်က့ၤဒၣ် ဒီးလဲၤဘူၣ်ထီၣ်ဘါထီၣ်ဝဲ ပူၤသီကဒီးဝဲ ပထံၣ်ဘၣ်မး, ပထံၣ်ဘၣ်လၢပမဲာ်, လၢတၢ်ဂ့ၢ်ဒ်န့ၣ်အသိးဒီး ပဝဲပှၤကညီန့ၣ် မိၢ်ပၢ်ဖံဖုသိၣ်လိကဒီးပှၤလၢညါန့ၣ် အဝဲဒၣ်တၢ်လၢချၢၣ်န့ၣ် အိၣ်ဒၣ်ကစူၤကစၢ်တဲဒၣ် ဒီး ပအဲၣ်ဒိးတဲဒ်လဲၣ်န့ၣ် ပှၤတနီၤနီၤအိၣ်ဖျဲၣ်လီၤ တဘျီဃီန့ၣ် တအီၣ်နံၤဘၣ်ဒ်န့ၣ် အသးသမူဟးထီၣ်, ပှၤဖိသၣ်အိၣ်ဖျဲၣ်လီၤ တဘျီဃီသံတနီၤ, ပှၤသ့ၣ်တဖၣ်န့ၣ် အဝဲအါတက့ၢ်မိၢ်ပၢ်ဖံဖုန့ၣ် လဲၤပာ်ဝဲဒၣ်လၢချၢၣ်အခံ, လဲၤပာ်လၢချၢၣ်အခံဒီး အဝဲ မ့ၢ်လၢတထီၣ်ချ့လီၤစၢၤအဃိန့ၣ်ဒီး လဲၤပာ်ဘျီန့ၣ် ထုကဖၣ်ဒၣ်လဲာ်န့ၣ် ထုကဖၣ်ဒၣ် လဲၤတုၤလၢကပာ်လၢချၢၣ်ခံဘျီန့ၣ် ကျီဝဲဒၣ်ချၢၣ်န့ၣ် အထုးဝဲထီၣ်ဘျီဒီး ဒွံဝဲချၢၣ်ထံန့ၣ် ဒွံဝဲဒၣ်လၢ ဖိသၣ်တဂၤန့ၣ်အထးခိၣ်, တဲဝဲဒၣ် ဒီးမၤထွဲဝဲဒၣ်လၢထါန့ၣ် သံဖိသၣ်လၢနနီၢ်ဆံး အိၣ်လၢချၢၣ်ခံလၢဃီခံ အီၣ်ချၢၣ်မ့ၢ်မီၢ်ချၢၣ်နံၣ်တထံၣ်တဲဒၣ် ဒ်န့ၣ်အသိးန့ၣ်ဒီး မိၢ်ပၢ်ဖံဖုန့ၣ် တဲဝဲဒၣ်တၢ်လၢချၢၣ်န့ၣ် လဲၤမၤဘူးအီၤတဂ့ၤ တဲဝဲဒၣ်, မိၢ်ပၢ်ဖံဖုလၢပျၢၤန့ၣ် တဲလဲၤမၤဘူးချၢၣ်တဂ့ၤ တဲဒၣ်, နမၤဘူးချၢၣ်န့ၣ် ချၢၣ်မ့ၢ်ဘၣ်နၤန့ၣ် နခိၣ်ဟူးနၢ်ဟူး နစုဟူးခီၣ်ဟူး နစုကနီၤခီၣ်ကနီၤ, အဃိန့ၣ် ဝဲပဖိသၣ်ခါ ပလဲၤဂဲၤဘူးတဘူးနၤဆိဘၣ်, ချၢၣ်န့ၣ် ချၢၣ်ကီ ချၢၣ်ဃ့ ချၢၣ်တကီ မ့မ့ၢ်မး ချၢၣ်ဆံး, လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး ပအဲၣ်ဒိးတဲဒ်လဲၣ် ပကွၢ်က့ၤလၢမုၢ်မဆါတနံၤန့ၣ်ဒီး ပခိၣ်ပနၢ်သ့ၣ်တဖၣ်န့ၣ် လီၤဂာ်လၢချၢၣ်ဟဲလီၤဒီးဘံစ့ၢ်ကီး, ချၢၣ်ဟဲလီၤဒီးဘံစ့ၢ်ကီး, ဟဲလီၤဒီးဘံချၢၣ်စ့ၢ်တထူၣ်န့ၣ်ဒီး ဖဲန့ၣ် တၢ်ဘၣ်ယိၣ်အိၣ်လံမး, တၢ်ဘၣ်ယိၣ်ဖးဒိၣ်လံ ပခိၣ်ပနၢ်န့ၣ်, တၢ်ဘၣ်ယိၣ်ဖးဒိၣ်လံ. ဘၣ်မနုၤလဲၣ်န့ၣ် တၢ်လၢယဃုသ့ၣ်ညါန့ၣ် ပယီၤန့ၣ် အဝဲ အတၢ်ရဲၣ်တၢ်ကျဲၤခဲလၢာ်လၢကလုာ်ဒူၣ်အဖီခိၣ်န့ၣ် တၢ်ဂ့ၢ်မိၢ်ပှၢ်လၢကမၤလီၤမၢ်ကလုာ်ဒူၣ်န့ၣ် တၢန့ၣ် ပာ်လီၤဝဲ အ policy လၢချၢၣ်ထီၣ်ဘံစ့ၢ် လၢခံန့ၣ် စ့ၢ်န့ၣ်ကဘၣ်ဟါမၢ်. အဃိန့ၣ်န့ၣ် တၢ်ပနီၣ်ဝဲန့ၣ်ဖျါထီၣ်လံလၢ ယလဲၤကွၢ်န့ၢ်ပံၤဒီးန့ၣ် အဝဲတဲမၤက့ၤဝဲဒၣ် တဲအံသးစံၣ်န့ၣ် တမၤဝဲတဲအံသးပံၤန့ၣ် သုမ့ၢ်လဲၤသုကထံၣ်လီၤလၢန့ၣ်ပံၤဒီး တၢ်ဝဲန့ၣ်တၢ်ပနီၣ်ဖျါထီၣ်လံ. မုၢ်တနံၤန့ၣ် ပှၤကညီဖိန့ၣ် တၢ်ကမၤဝဲတုၤလၢတၢ်ကဘၣ်လဲၤကွၢ်ကီလၢပၠးဒဲး, သုမ့ၢ်လဲၤကွၢ်လၢန့ၣ်ပံၤဒီး တဲအံသးစံၣ်ယွၤန့ၣ် တၢ်ဝဲန့ၣ်ပၠးဒဲး သုကလဲၤထံၣ်ဘၣ် ပှၤကညီယိာ်ဖဲန့ၣ်, ကခ့ၣ်ယိာ်န့ၣ်, ကယၤယိာ်ဖဲန့ၣ်, နလဲၤကွၢ်ကီနဘၣ်ဟ့ၣ်အပှ့ၤ, ယလဲၤကွၢ်ကီလၢယကစၢ်, တၢ်ဝဲန့ၣ်ကမၤတပှၢ်တၢၢ်လီၤ. ကမၤဝဲကယီကယီဒ်သိးချၢၣ်ထီၣ်ဘံစ့ၢ်လီၤ. ကလုာ်ဒူၣ်ကဘၣ် အပံၤန့ၣ်ကဘၣ်ဟါမၢ် လၢခံန့ၣ် တၢ်ကကီလၢ ပမၤပံၤလီၤ. တၢ်ကကီပမၤပံၤလီၤ. ဒ်သိးဒီး ပံၤန့ၣ်ခါန့ၣ်ကဘၣ်ဟါမၢ်. အဝဲရ့လိာ်မုာ်လိာ်သးဒီးယိၤန့ၣ် တၢ်ပညိၣ်မ့ၢ်တၢ်ဒ်သိးဒီး ယိၤဟ့ၣ်ကူၣ်အီၤ, ယိၤဟ့ၣ်ကူၣ်အီၤလဲၣ်, ကီၢ်ပယီၤအံၤန့ၣ် နဘၣ်ဒုးကဲထီၣ်ဒ်သိးကီၢ်ကၠီၣ်တဲၣ်, ကီၢ်ကၠီၣ်တဲၣ်န့ၣ် ကလုာ်ဒူၣ်အိၣ်, ဘၣ်ဆၣ်နာ်က့န့ၣ် ကလုာ်ဒူၣ်ပံၤန့ၣ်တအိၣ်လီၤလၢကီၢ်ရ့ၣ်ကီၢ်ဆၣ် ပံၤန့ၣ်တအိၣ်ဘၣ်. အဝဲန့ၣ်ယိၤဟ့ၣ်ကူၣ်အီၤ, အဝဲကမၤဝဲတၢ်ဝဲန့ၣ်, ကမၤဝဲတၢ်ဝဲန့ၣ်, ဒီးတၢ်ဝဲအံၤန့ၣ် ကမၤဝဲခီန့ၣ်ဒီး ကျဲခံဘိတဘိန့ၣ် နုာ်လီၤဝဲဒၣ်လၢ အဝဲ ဘၣ်ဃးလၢ အတၢ်ကတိၤဒိလၢ ငိၣ်န့ၢ်တယါန့ၢ်, ငိၣ်န့ၢ်တယါန့ၢ်ကမၤဝဲ. အဃိန့ၣ်န့ၣ် တၢ်လၢကျိၣ်စ့န့ၣ် ပယဃုသ့ၣ်ညါဒီးန့ၣ် ပဟံးဃာ်ပာ်ပနီၣ်ဃာ်လၢမ့ၢ်ကစၢ်ယွၤခံဂၤတဂၤ, မ့ၢ်ပှၤအုၣ်က့ၤခီၣ်က့ၤတၢ်ခံဂၤတဂၤ. အဝဲန့ၣ် ပယီၤန့ၣ်ကသူဝဲဒၣ် ဒ်သိးကလုာ်ဒူၣ် သုတသးလီက့ၤအထံအကီၢ် သုတသးလီက့ၤအတၢ်စိတၢ်ကမီၤန့ၣ် ကကွံာ်အလၢစ့ဘိၣ်, မၤလၢငိၣ်န့ၢ်တယါန့ၢ်, မ့ၢ်ထံၣ်စ့ဘိၣ်ဝဲန့ၣ် တဲပတဲအဒိ ပှၤတဂၤန့ၣ် ကလဲၤခးအီၤထိၣ်တဘ့ၣ်လီၤ ထံၣ်ထိၣ်တဘ့ၣ် လဲၤယီၢ်ဘၣ်လၢစ့ပူၤပူၤဘၣ် ကွၢ်စ့ပူၤဘၣ် တကွၢ်လၢအထိၣ်တဘ့ၣ်ဘၣ်ဝဲ, တၢ်ဒိ ကွၢ်လၢစ့ပူၤပူၤလီၤ ထိၣ်တဘ့ၣ်မုၢ်ကီၢ်သးခးဝဲ ဘၣ်ဆၣ်နာ်က့န့ၣ် တုၤလၢလဲၤယီၢ်ဘၣ်စ့ပူၤပူၤဘျီ ကွၢ်လီၤခီၣ်ထံထံၣ်ဝဲမ့ၢ်စ့ဘၣ် တကွၢ်ထီၣ်လၢစံးထံဘၣ်, ဆိလီၤခိၣ်ဘၣ်ကွၢ်စ့ပူၤပူၤလီၤ. ခဲအံၤန့ၣ် ပပှၤကလုာ်ဒီးတၢ်ကမၣ်လၢကျဲတဖၣ်အံၤ အါမးလံလီၤနီၤ. ခီဖျိလၢ ပယီၤဒုးပှၤလၢငိၣ်န့ၢ်တယါန့ၢ် ဒ်န့ၣ်အသိးန့ၣ်ဒီး အဂၤတခါ ဆီတလဲဝဲပမဲာ်ချံ, အပျၢ်န့ၣ် ပှၤလၢမ့ၢ်အလဲၣ်, ပယီၤဖိပျၢ်မ့ၢ်အလဲၣ်, ပျၢ်န့ၣ်ပမ့ၢ်အလဲၣ်, တၢ်လၢမ့ၢ်အလဲၣ်န့ၣ် နကွၢ်နမ့ၢ်တနၢ်ပၢၢ်န့ၣ် မ့ၢ်တၢ်လၢအလီၤကမၢကမၣ်ဖးဒိၣ်တခါလီၤ. ယဖိသၣ်ခါပှၤပျၢ်ယၤ, ယဖိသၣ်ယခိၣ်နူာ်စၢ် ယကွၢ်တတီတဘၣ်, ယကပျၢ်န့ၢ်သု, ယကပျၢ်န့ၢ်သုနီၤ. ဖိသၣ်ခါပှၤပျၢ်ယၤ, ပဝဲတၢ်ပဒီမ့ၢ်, စုမုၢ်န့ၣ် ပျၢ်ယၤဒ်နီၢ်ကီၢ်နီၤ, ယဆိကမိၣ်ဒီး စုမုၢ်ဒီးအက့ၤအိၣ်လၢန့ၣ်ပၤဘျီဘျီ လၢန့ၣ်ပၤဘျီဘျီ မ့ၢ်မၤဒီး လၢယဖိသၣ်ယကွၢ် ယခိၣ်နူာ်စၢ်တဂၤ ပျၢ်ဝဲမၤန့ၣ်, အမၤဒၣ်, အနကွၢ်ဖျါ, ဖျါတဖျီ, ပျၢ်နၤ, ယဖိသၣ်ပှၤပျၢ်ယၤမ့ၢ်, ဟဲက့ၤဝဲလံပၢ်, ဟဲက့ၤဝဲလံပၢ်, တၢ်မၤဝဲချံဒီး မၤဒၣ် ယကွၢ်တမ့ၢ်ဘၣ်ဒီး, စုမုၢ်ဘိက့ၤအိၣ်လၢန့ၣ်ပၤဘျီဘျီ လၢန့ၣ်ပၤဘျီဘျီ လၢန့ၣ်ပၤဘျီဘျီ လၢန့ၣ်ပၤဘျီ ကွၢ်တီတဘၣ်ဖိသၣ်, အဝဲအဃိန့ၣ်, ကဲဝဲတၢ်ပဒီမ့ၢ် ပှၤမၤကဒါပမ့ၢ်, အဃိဒီးပကွၢ်ဒီး, အါတခါဒီး, မ့ၢ်ကဲဃဲဒီး က့ၤအိၣ်လၢန့ၣ်ပၤဘျီဘျီ လၢန့ၣ်ပၤဘျီဘျီဒီး, အနီၢ်နီၢ်, အဝဲလီၤလီၤ ပစုမုၢ်လၢခီ အိၣ်လၢပၤတဘိ အိၣ်လၢပၤတဘိဒီး, အဝဲ, မ့ၢ်မၤဒ်ပကွၢ်အိၣ်ဖျါလံပၤ, ပှၤလီၤ မၤလံပှၤဝဲအိၣ်, အံၤဘိအိၣ်ဂ့ၤကါလံပၤ, မၤလံပှၤအိၣ်ဒံးပၤ, ဆိကမိၣ်တမ့ၢ်ဘၣ် စုမုၢ်ဘိစံၣ်လံၤလိယၤဒ်လဲၣ်, ဒီတဘၣ်လီၤ. အဃိန့ၣ် ဒ်န့ၣ်အသိးဒီး, အဝဲ, ခဲအံၤန့ၣ်, အမၤကဒါပမ့ၢ်ဒ်, ကျဲမိၢ်ပှၢ်သၢဘိလၢအဟူးဂဲၤလၢပဂီၢ်န့ၣ် အဒိၣ်ကတၢၢ်, ကျဲသၢဘိ, ဘၣ်ဆၣ်နာ်က့န့ၣ်, ပမဲာ်ချံမ့ၢ်တချ့ ပမဲာ်ချံမ့ၢ်တလဲၣ်, ပခိၣ်နူာ်မ့ၢ်တဖျိန့ၣ်, ပဆိကမိၣ်လၢ, ပှၤတဂၤဒုးကနၣ်, မၤတၢ်ခါဒုးလီၤဆီ ဝဲပမၤတသ့ဘၣ်, ပဘၣ်ကွၢ်လိ ပဘၣ်ကိးလၢသရၣ်လီၤ. အဃိန့ၣ်ဒီး တၢ်သ့ၣ်တဖၣ်အံၤဒီး ပှၤသးမၤတၢ်တဲမုၢ်ကလဲၣ်, ထံတမှံၤလီၤလၢဆွဲၣ်ဂီၤ, ဆွဲၣ်တသ့ၣ်ညါဆွဲၣ်ဝးလီၤ. အဃိန့ၣ်ဒီးလၢဟါနၤရံၣ်န့ၣ် မၤဃးဖုအဲၣ်ဒိးတဲပၠးတၢ်ဒိတၢ်တဲာ်ခါအံၤဒီး ယဆၢမုၢ်လၢ်လၢပခိၣ်ပနၢ်မ့ၢ်ဂ့ၤ, ထံဖိကီၢ်ဖိမ့ၢ်ဂ့ၤ, ဒီး ပုၢ်ဖိဝဲၢ်ဖိသရၣ်သမါမ့ၢ်ဂ့ၤ, ဒီး ပဆိကမိၣ် ဒီးပာ်သူၣ်ပာ်သးသကိးကွၢ်, ဖု သီသံၣ်အသးပှၤဂၤတဲတၢ်ခါန့ၣ်, မီမ့ၢ်တမီလဲၣ်, ဘၣ်မ့ၢ်တဘၣ်လဲၣ်, လိဧါတလိဧါ, တနီၤနီၤအသးဒီးပဆိကမိၣ် အါ ဖုသီသံၣ်တဲနါစူၤအီၤတၢ်လီၤ, တမ့ၢ်လၢဟဲလုၢ်အီၣ်လုၢ်အီပှၤ, တၢ်မၤအိၣ်ပဘၣ်မၤ ပဘၣ်အီၣ်ပဘၣ်လဲၤလီၤ. တနီၤန့ၣ် ပဆိကမိၣ်ဒ်န့ၣ်အိၣ်လီၤမး. ဘၣ်ဆၣ်ဒ်လဲၣ်ဒ်လဲၣ်ဒီး တၢ်လၢပကလဲၤတၢ်န့ၣ် အမဲာ်ညါတုၤလၢဖဲလဲၣ်န့ၣ် ပဘၣ်ဆိကမိၣ်, ပဘၣ်ကွၢ်ထံဆိကမိၣ်, ပလဲၤမဲာ်ညါတုၤလၢလ့ပူၤတြီၤပူၤလဲၤတသ့လၢၤဒ် ဒ်န့ၣ်အသိးန့ၣ်ဒီး တၢ်လၢကျဲလၢပကလဲၤန့ၣ် ပဘၣ်နၢ်ပၢၢ်အမဲာ်ညါမး, ကကနန, ပတနၢ်ပၢၢ်ဒီး ပလဲၤအမဲာ်ညါမ့ၢ်တုၤလၢ ဒ်သိးယတဲ ကဲဒိၣ်တမံၤဘၣ် ဘၣ်ကဲဒိၣ်, လဲၤမဲာ်ညါဒီး တုၤလၢဝ့ၢ်သံ ဝ့ၢ်ထီၣ် ဝ့ၢ်လီၤပှီၢ် ဝ့ၢ်နၢအုၣ် ဝ့ၢ်ဟါမၢ်ဘျီဝံၤ အဃိန့ၣ်ဒ်န့ၣ် လၢတဟါအံၤအဂီၢ်န့ၣ် ဖုအဲၣ်ဒိးတဲဂ့ၤသုလၢမိၢ်ပၢ်သံကွၢ်တၢ်ဒိတၢ်တဲာ်ခံခါအံၤန့ၣ်လီၤ. ဒီး ဖုသးအိၣ်ဆၢဂ့ၤဆၢဝါဘၣ်က့ၤ ဖိလံၤ ပှၤသူၣ်ဘီၣ်သးစၢ်သူၣ်က့သးပှၢ်, သူၣ်က့သးပှၢ်မ့ၢ်သူၣ်ဘီၣ်သးစၢ်မ့ၢ်မ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ. ပှၤလၢအသူၣ်ဆးသးဖးန့ၣ် ပှၤသးစၢ်နာ်က့န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် အသူၣ်တဆးသးတဖၣ်န့ၣ် ကအိၣ်တနီၤက့ သူၣ်က့သးပှၢ်နာ်က့ သးပှၢ်ခီလီလီၤလၢ တၢ်ကူၣ်ဘၣ်ကူၣ်သ့တအိၣ်ဒီးတကျိာ်တပၤဒ်သိးယၤန့ၣ်ကအိၣ်က့ ဒ်န့ၣ်အသိးဒီးတနီၤသးန့ၣ် သးပှၢ်လၢလုၢ်ဒိၣ်ပှ့ၤဒိၣ် ဒီးကဲဒိဂ့ၤတဲာ်ဘၣ်လၢဖိလံၤအဂီၢ်စ့ၢ်ကီး ကအိၣ်က့ ဒီးပှၤဖိဒံဖိသၣ်နာ်က့န့ၣ်ဒီး သူၣ်စၢ်သးဘီၣ်နာ်က့န့ၣ် တၢ်ထံၣ်တၢ်နၢ်ပၢၢ် တၢ်သ့တၢ်ဘၣ် တၢ်တီကရိၣ်မဲသ့ဒိးန့ၢ်ပှၤသူၣ်က့သးပှၢ်န့ၣ် ကအိၣ်က့ အဃိဒီးတၢ်ခဲလၢာ်န့ၣ် ဘၣ်မ့ၢ် ပမ့ၢ်ပှၤလၢအိၣ်ဒီးတၢ်သူၣ်ဆးသးဖး တၢ်အဲၣ်ပပှၤကလုာ် ပှၤကိးကလုာ်ဒဲးအဲၣ်အပှၤကလုာ်, ပဝဲပပှၤကလုာ်အံၤဒီး ပထီဒါလီၤပသးခါဒီး အတယူၢ်လီၤသးဒီးတၢ်ပညိၣ်တူၢ်ဘၣ်ဘၣ်. မ့မ့ၢ်လၢ မိၢ်ပၢ်ဖံဖုအံၤတဲဝဲဒၣ် ပမ့ၢ်ဃူမးပပူၤလီၤ, ပမ့ၢ်ပူၤမးပကစၢ်အိၣ်, ထွံၣ်မ့ၢ်ထီၣ်ရိမးန့ၢ်ကီၢ်လီၤ, ပှၤကညီမ့ၢ်ထီၣ်ရိမးန့ၢ်ဒူဖီလီၤ. ထွံၣ်မ့ၢ်လီၤဖးန့ၣ် ခုၣ်ကီၤအသး, ပှၤကညီမ့ၢ်လီၤဖးန့ၣ် ဘၣ်ဒုၣ်ဒါလီၤအသးလီၤန့ၣ်, အဝဲန့ၣ်မ့ၢ်ပှၤသူတၢ်တကံၢ်ပာ်အိၣ်, မ်မ့ၢ်ပသးဟံးန့ၢ်ဖဲလဲၣ်ဖဲလဲၣ်, ပသးဟံးန့ၢ်လၢပှၤကညီလီၤဖးခါ, ပသးဟံးန့ၢ်လၢပှၤကညီထီၣ်ရူၢ်ခါ, ဒီးပှၤလၢပဟံးန့ၢ်က့ၤလီၤ, တၢ်ခါန့ၣ်အိၣ်လၢနစုပူၤတစုပူၤလီၤ. ဒီး ဟါဒီးနၣ်ရံၣ်အံၤန့ၣ် ဖုကတဲပာ်စၢၤပှဲၤတၢ်တဲဒ်အိၣ်ဒီဒူၣ် ဘၣ်ဃးတၢ်ဒိတၢ်တဲာ် တၢ်ဖိတၢ်ဃဲမ့ၢ်ဂ့ၤ, အိၣ်ဒီဒူၣ်လၢဝံအံၣ်မီၢ်ကလုၢ်ကထါန့ၣ် ဖုကြၢးတဲဘၣ်န့ၣ် ဖိလံၤအိၣ်ဒံးဒီဒူၣ်ဒံး ဝံအံၣ်မီၢ်ကလုၢ်ကထါန့ၣ်, အဃိဒီး တဟါအံၤဖုကတဲပာ်ပှဲၤအံၤ ဒီးဖုသးအိၣ်ဆၢဂ့ၤဆၢဝါဘၣ်က့ၤ ပှၤဒိကနၣ်တၢ်ဖိကိးဂၤဒဲး အဒိၣ်တဂၤပှဲၤလၢအဆံးတဂၤ, ဖုဆၢဒီးမုၢ်လၢ်လၢ သုကမ့ၢ်ပှၤလုၢ်ဒိၣ်ပှ့ၤဒိၣ်ဒီး မုၢ်နံၤလၢခဲဆူညါ သုကမ့ၢ်ပှၤလၢဘၣ်ဆိၣ်ဂ့ၤဆိၣ်ဝါကိးဒံကိးနီၢ်ဂၤဒဲးဘၣ်တက့ၢ်. မ်တၢ်ဘျုးလီၤ. တၢ်ဘျုး, တၢ်ဘျုး, တၢ်ဘျုး.